ကဲ, ဟါလၢအဂ့ၤ ဂီၤလၢအဂ့ၤ ဒီပုၢ်ဝဲၢ်မုၢ်ဂၢ်ဖါတံၢ်ပှၤဒိကနၣ်တၢ်ဖိကိးဒ်နီၢ်ဂၤဒဲး တဟါဒုဒီး ပဟဲတူၢ်လိာ်ကဒါဒီးပသးလံ. တဟါဒုဒီး ကဟဲတဲနဲၣ်ကဒါတၢ်လီၤပျံၤဖိတဖျၢၣ်နီၤ. တၢ်လီၤပျံၤဖိတဖျၢၣ်ဒုဒီး မ့ၢ်လီၤပျံၤဧါ တလီၤပျံၤဧါဒီး အိၣ်ဝဲဒၣ်ဒီပုၢ်ဝဲၢ်မုၢ်ဂၢ်ဖါတံၢ်ပှၤဒိကနၣ်တၢ်ဒီးစုပူၤလီၤနီၤ. သနာ်က့ဒုဒီး လီၤပျံၤမ့ၢ်ဂ့ၤ တလီၤပျံၤမ့ၢ်ဂ့ၤဒု ပကဒိကနၣ်သကိးကွၢ်ယၤနီၤ. ခဲအံၤဒီး ပကလဲၤလၢတၢ်လီၤပျံၤဖိတဖျၢၣ်အံၤနီၤ. တၢ်တဲဝဲဒၣ်ဒုလၢတဘျီအခါနီၤ, သဝီအိၣ်ဝဲဒၣ်တဖျၢၣ်နီၤ. သဝီတဖျၢၣ်န့ၣ် အပူၤန့ၣ်ခီဒုဒီး အိၣ်ဝဲဒၣ်လၢပှၤဒီသကိးခွါခံဂၤက့နီၤ. ပှၤဒီသကိးခွါခံဂၤန့ၣ်ဒု အဝဲဒုထီဘိဒီးအရ့လိာ်သးအဃိန့ၣ်ဒုဒီး အဝဲကိးလိာ်သးလၢကၠီဒိၣ်တဂၤ ကၠီဆံးတဂၤလီၤနီၤ. ဒီးတၢ်တဲဒၣ်ဒီသကိးခံဂၤဒုဒီး အဝဲအဲၣ်လိာ်သးတပှၢ်လီၤ. မ့ၢ်လဲၤဒီးလဲၤဒ်သိးသိး မ့ၢ်အိၣ်ဒီးအိၣ်ဒ်သိးသိးလီၤနၤဧၢ. ဒီးမ့ၢ်လဲၤတပူၤလၢ်လၢ်န့ၣ်ဒုဒီး အကိးကၠီဒိၣ်တဂၤန့ၣ်ဒု မ့ၢ်တပာ်ဒုဒီး ကၠီဆံးတဂၤန့ၣ် သ့ၣ်လဲၤတမုာ်ကဘၣ်. ဒီးကၠီဒိၣ်မ့ၢ်လဲၤတၢ်တပူၤပူၤဒီး ကၠီဆံးတဂၤမ့ၢ်တပာ်ဘၣ်ဒုဒီး အဝဲလဲၤတၢ်တမုာ်ကဘၣ်နီၤ. ဒီးအဝဲသ့ၣ်မ့ၢ်လဲၤဒီးလဲၤဒ်သိးသိး မ့ၢ်အိၣ်န့ၣ်အိၣ်ဒ်သိးသိးလီၤနၤ. ပှၤဖဲလီၤဒုဒီး အတၢ်န့ၣ်ဒု ယံာ်ထီၣ်ယံာ်ထီၣ်လီၤဒုဒီး တၢ်တဲဝဲဒၣ်မ့မ့ၢ်ကၠီဒိၣ်အီၤဒု အဝဲမ့ၢ်ပှၤလၢ ဖိသၣ်ခွါပှၢ်ထီၣ်ကဲးကဲးလံ. မ့မ့ၢ်ကၠီဆံးတခီဒုဒီး အတၢ်န့ၣ်ဒု ဖိသၣ်ခွါဒိၣ်ထီၣ်သီကလဲာ်ကလီၤဆၢကတီၢ်န့ၣ်သုနီၤ. ဘၣ်မနုၤအဃိလဲၣ်န့ၣ် တၢ်ကၠီဒိၣ်အီၤဒု ခီဖျိလၢအကဲကၠီပှၢ်အဃိဒီး တကနၣ်ဃုပိာ်မုၣ်ပိာ်မၢၤဒိၣ်ဒိၣ်ယဘၣ်. ဒီးမ့ၢ်ကၠီဆံးတဂၤန့ၣ်ဟီဒုဒီး အဝဲဒု ခီဖျိအဝဲဒိၣ်ထီၣ်သီကလဲာ်ကလီၤအဃိန့ၣ်ဒုဒီး အဝဲဒု အိၣ်ဝဲဒၣ်လီၤအတၢ်အဲၣ်တီတဂၤယ့နီၤ. အိၣ်ဝဲဒၣ်အတၢ်အဲၣ်တီလီၤဒုထီဘိဒုဒီး အဝဲမ့ၢ်လဲၤဟးဝဲဒၣ်လၢအတၢ်အဲၣ်တီ မုၢ်အသဝီတခီဒုဒီး အဝဲကွဲဒၣ်တကိးခွါကၠီဒိၣ်န့ၣ်နီၤ. ဘၣ်မနုၤအဃိလဲၣ်န့ၣ် တၢ်အတၢ်အဲၣ်တီမုၣ်အီၤဒုဒီး အဝဲသ့ၣ်တအိၣ်တဝီတဖျၢၣ်ဃီဘၣ်နီၤ. အတၢ်ပိာ်မုၣ်အီၤဒုဒီး အဝဲဒု အိၣ်ဒီးဝဲဒၣ်သဝီဒီးလၢအဂၤတဖျၢၣ်ဒီး ဒီးသဝီခံဖျၢၣ်န့ၣ်အီၤဒုဒီး ဘၣ်လဲၤတစဲးဖိက့. ဒီးဖဲလီၤဒုဒီး ဒီသကိးခံဂၤန့ၣ်လီၤ တၢ်တဘျီန့ၣ်ဒုဒီး ဘၣ်လၢလါသံလါပှဲၤလါပှဲၤပှၢ်န့ၣ်သုနီၤ. လါပှဲၤပှၢ်လီၤဒု မ့မ့ၢ်ကၠီဆံးတခီဒု အဝဲတဲဝဲဒၣ်ကၠီဒိၣ်န့ၣ် တဲဒၣ် ဝဲကိးခွါတဲ အံၤတဟါညါတဲလဲၤဟးယံၤသးလၢသးဖိသၣ်မိၢ်တထံၣ်မးနီၤ. ဒီးဖဲလီၤဒုဒီး မ့မ့ၢ်ကၠီဒိၣ်တခီဒု အတၢ်တဲဝဲအီၤန့ၣ် အါတဲ ကိးခွါဧၢတဲဝဲ ဒီးမုၢ်ဟါတၢ်ခံးလံ မ့ၢ်လဲၤဒီးလဲၤခဲမုၢ်ဆ့ၣ်ယါတဲဝဲ. ဒီးဖဲလီၤဒုဒီး မ့မ့ၢ်လၢကၠီဆံးတခီဒုဒီး အဝဲအဲၣ်ဒိးလဲၤလၢအဖိသၣ်မုၣ်အိၣ်ဒိၣ်ယ့နီၤ. တဘျီဒု အဝဲတဲဝဲဒၣ်န့ၣ် တဲဒၣ်အါတဲဒၣ်ကိးခွါတဲ ဒီးပလဲၤတဟါညါအံၤဝံၤလီၤတဲ ခဲမုၢ်ဆ့ၣ်မး ပဟဲက့ၤလီၤဒု ပကလဲၤလၢ က့ၤလဲၤလၢကျိာ်ယါတဲဝဲ. ဘၣ်မနုၤအဃိလဲၣ်န့ၣ် ခဲခါအံၤဟီဒုဒီး တၢ်ပမၤအီၣ်စ့ၤမၤအီၣ်ကျိာ်ယါလီၤဒုဒီး ပချုးလၢမုၢ်ဟါကၠိကၠိလီၤတဲ အဃိန့ၣ်ဒုဒီး တုၤမုၢ်ဂီၤခီလီၤဒီး ပဟဲက့ၤလီၤ. ဒီးခဲခါဆၢကတီၢ်ဒု ဘၣ်လါသံလါပှဲၤအဃိန့ၣ်ဒုဒီး ပအိၣ်ဘှံးအဃိဒီး ပကလဲၤဟးလၢအသ့ၣ်သဝီယါနီၤ. ဒီးဖဲလီၤဒုဒီး အဝဲကွဲကွဲကၠီဒိၣ်ယံာ်လီၤ ကၠီဒိၣ်ဟီဒု ဆိကမိၣ်ဝဲဒၣ် တၢ်တကိးခွါကၠီဆံးတဂၤဒု အဝဲမ့ၢ်ကွဲအီၤတလိၣ်လၢ်လၢ်န့ၣ်ဒုဒီး အဝဲလဲၤက့ၤဝဲကိးလိာ်ဒဲးလီၤ. ဒီးသနာ်က့န့ၣ်ဒုဒီး အဝဲမ့ၢ်ကွဲဒီးကၠီဆံးတဂၤတလိၣ်လၢ်လၢ်န့ၣ်ဒုဒီး အတၢ်န့ၣ်ပိာ်သးခံဒု လဲၤဝဲဒၣ်ကိးလိာ်ဒဲးယဲၢ်အဃိန့ၣ်ဒုဒီး ပှၤဖဲလီၤဒုဒီး အတကိးခွါကၠီဆံးကွဲကွဲအီၤယံာ်လီၤဒုဒီး အါတူအါနါဘၣ်ဘျီဒုဒီး အဝဲတဲဝဲဒၣ်တကိးခွါန့ၣ် တဲဒၣ်ကိးခွါတဲ မ့ၢ်လဲၤဒီးလဲၤယါတဲဝဲ ဒီးဘၣ်နီတမံၤဝဲလဲၣ်တဲ သနာ်က့မုၢ်ဟါတၢ်ခံးဒၣ်ဝဲ. ဘၣ်မနုၤအဃိလဲၣ် ခဲခါအီၤဒု လါကပီၤကဲဒၣ် လါပှဲၤပှၢ်အဃိန့ၣ် လါကပီၤလီၤသုနီၤ. လါကပီၤလီၤအဃိန့ၣ်ဒုဒီး အဝဲသ့ၣ်အီၤဒုဒီး အဲၣ်ဒိးလဲၤဟးလီၤဒုဒီး အဝဲလဲၤဝဲန့ၣ်နီၤ. ခံဂၤန့ၣ်ဒု လဲၤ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 လီၤဒုဒီး တၢ်တဲဝဲဒၣ်ဖဲသ့ၣ်သဝီခံဖျၢၣ်အဘၢၣ်စၢၤန့ၣ်ဒုဒီး အဝဲအိၣ်ဝဲဒၣ်လီၤ ပှၤဆါဝဲဒၣ် တၢ်ထံန့ၣ်သုနီၤ တၢ်ထံသ့ၣ်န့ၣ် အကဲဒၣ်ပှၤဆါဝဲဒၣ်ဖဲန့ၣ်လီၤဒု အဝဲလဲၤတွဲဖဲပှၤစဲးတဖျၢၣ်လီၤဒုဒီး ပှၤဒီသကိးခံဂၤန့ၣ်ဒု တၢ်ကိးပဝူၣ်ယဲၢ် ကိးပဝူၣ်တဘျီဒု ဖဲလီၤဒုဒီး အဝဲပှ့ၤအီၣ်ဝဲဒၣ်သ့ၣ် ပှ့ၤအီၣ်ဝဲဒၣ်တၢ်ထံန့ၣ် ပှ့ၤအီၣ်သ့ၣ်ပှ့ၤအီၣ်တၢ်ထံလီၤဒု အီၣ်ဝဲန့ၣ်သုနီၤ. ပှၤအီၣ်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 တၢ်လဲၤအီၤဒုဒီး မုၢ်ဘၣ်မုၢ်လီၤဖးဒိၣ်လံအဃိန့ၣ်ဒု အတၢ်န့ၣ်အီၣ်အီၣ်အီၣ်တုၤညီဝဲဒၣ်လၢမူၤတခံၣ်မူၤတခူၣ် အတၢ်န့ၣ်မူၤပှၢ်တၢၢ် တၢ်တဲဒၣ်ပိၢ်န့ၣ်ဒု အဝဲဟးဆၢထၢၣ်ဘူးတကျၢၤဘၣ်ဟီနၤဧၢ. သနာ်က့န့ၣ်ဒုဒီး ဖဲလီၤဒုဒီး စဲးကစၢ်သနာ်က့ အတၢ်တဲအီၤလီၤနၤ အတၢ်တဲအီၤဖိဒိၣ်သ့ၣ်ဧၢ, ဒီးမုၢ်ဟါတၢ်ခံးယီၤလံအဃိန့ၣ်ဒုဒီး ပကပ့ၤက့ၤစဲလီၤ. ဒီးမ့ၢ်သုကလဲၤသုကက့ၤဖဲလဲၣ်နီၤ. ဒီးဖဲလီၤဒုဒီး အဝဲတဲဆၢဝဲနၤ, တဲဒၣ်ဖါတံၢ်ဧၢ တဲပကလဲၤဟးလၢသဝီတဖျၢၣ်န့ၣ်ယါ တဲဝဲ, ပကလဲၤဟးအိၣ်သကိးမုၣ်ကနီၤတဘျီ. ဒီးဖဲလီၤဒုဒီး ဖါတံၢ်တဂၤန့ၣ်ခီဒီး အတၢ်တဲအီၤလီၤနၤ, အတၢ်တဲအၢဒီးသုမ့ၢ်လဲၤဒီးလဲၤသု ဘၣ်မနုၤအဃိလဲၣ် ခဲဂၤဒီးသုမူၤဒိၣ်လၢအဃိန့ၣ်ဒုဒီး အီၣ်ပှဲၤန့ၣ်ဘၣ်လံ, ဒီးတၢ်ဆၢကတီၢ်လၢပကဘၣ်ပ့ၤစဲယဲၢ်အဃိန့ၣ်ဒုဒီး အဝဲသနာ်က့ပကပ့ၤစဲယဲၢ်လီၤ. ဒီးဖဲလီၤဒုဒီးအတၢ်န့ၣ်ဒု ဖါတံၢ်တဂၤန့ၣ်ဒု အတၢ်န့ၣ်ခိးဝဲဒၣ် ကၠီဒိၣ်အကၠီဆံးခံဂၤန့ၣ် အဝဲအီဝဲသ့ဝံၤလီၤဒုဒီး အဝဲပ့ၤက့ၤအစဲယဲၢ်လီၤနၤဧၢ. ဒီးမ့မ့ၢ်လၢဒီသကိးခံဂၤန့ၣ်ဒု အီတပှၢ်တၢၢ်န့ၣ် ဆၢဒၣ်မးလီၤဃံလီၤဃိန့ၣ်နၤ. ဒီးဖဲလီၤဒုဒီးအတၢ်န့ၣ်ဒု ကလဲၤဒံးဝဲဒၣ်လၢပှၤသဝီဒံး. ဒီးဖဲလီၤဒုဒီးခံဂၤန့ၣ်ဒု ပိာ်သးခံလီၤဒုဒီး လဲၤဒီးဝဲန့ၣ် လဲၤဝဲကပံာ်ကပၤ ကပံာ်ကပၤပှၢ် ဖဲလီၤဒုဒီး တၢ်တဲမ့မ့ၢ်လၢအကၠီဆံးတခီဒုဒီး တၢ်ဝဲကလဲၤလၢတၢ်ပိာ်မုၣ်အိၣ်ဒီး ကလဲၤတၢ်ပိာ်မုၣ်အိၣ်တခီဒုဒီး အဝဲဒၣ်အမူၤဒုအမူၤနၤ, မူၤဒုမူၤတဒိၣ်ထဲန့ၣ် တယံာ်ဘၣ် မူၤဒုမူၤဖးဒိၣ်ညါ မူၤဖးဆါညါနၤ, လၢအဝဲတဂၤဒု နဒိၣ်ဒီးကဲဝဲန့ၣ်. ဒီးဖဲလီၤဒုဒီး အဝဲခံဂၤန့ၣ် ပိာ်သးခံလဲၤလဲၤလဲၤလီၤဒု လၢအဖိသၣ်မုၣ်သဝီကျဲဒီး ကျဲန့ၣ် အဝဲဆဲးဖးသးခံဘိလီၤနၤ. ကျဲန့ၣ်ဆဲးဖးသးခံဘိလီၤဒုဒီး အတၢ်န့ၣ်လဲၤထီၣ်လၢတဝီခိၣ်ထီၣ်တဘိ, လဲၤဝဲဒၣ်လၢအဖိသၣ်မုၣ်သဝီကျဲတဘိနၤဧၢ. ဒီးဖဲလီၤဒုဒီး အဝဲမူၤလီၤဒု ကွၢ်နီၣ်ကျဲန့ၣ်တဘၣ်ဒိၣ်ဒိၣ်ဘၣ်. ကွၢ်နီၣ်ကျဲတဘၣ်ဒိၣ်ဒိၣ်ဘၣ်လီၤဒု ဖဲလီၤဒုဒီး အဝဲခံဂၤပိာ်သးခံလီၤဒု အဝဲလဲၤထီၣ်ဘၣ်ဝဲဒၣ်လၢ ကျဲဆဲးဖးသးလၢသဝီဆၢခိၣ်တဘိနၤဧၢ. လဲၤဝဲဒၣ်လၢန့ၣ်လီၤ ပှၤလဲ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 ၤလီၤဒု အတၢ်န့ၣ်လၢကပီၤယဲနၤ, လၢကပီၤလီၤဒုဒီး ပှၤလဲၤသးဝံၣ်သးဆၢဒၣ်ညါ မုာ်ဘၣ်အီၤဂ့ၤမး. အတၢ်န့ၣ်လဲၤလဲၤလဲၤလီၤ ပှၤ ဆိကမိၣ်ဝဲဒီး အဝဲတဝီတဖျၢၣ်ဒီးယံၤဒၣ်လဲာ်နၤ, ဟဲလၢညါဒီးဘူးလီၤဒီး အံၤဒီးဟဲတဘျီညါအံၤ ယံၤဘၣ်အီၤဒၣ်လဲာ်နီၤ, သနာ်က့ဒုသ့ဒုတပှၤဟီဒိၣ်ဒိၣ်ယံၤဘၣ်နၤ. သနာ်က့လဲၤလီၤ, လဲၤလဲၤလဲၤလီၤဒု အဝဲလဲၤထံၣ်ဝဲဒၣ်လၢတၢ်လီၢ်တခါ ဒ်သိးဖၠၣ်ဃးန့ၣ်နၤ. လဲၤထံၣ်ဝဲဖၠၣ်ဃးလီၤဒု ဖဲလီၤဒုဒီး အဝဲလဲၤထီၣ်ဝဲဃဲလီၤ. လဲၤထီၣ်လီၤဒု ဆိကမိၣ်ဝဲ တၢ်အံၤဒီး ဖိသၣ်မုၣ်သဝီဒီး လၢညါဒီးဟဲဘူးဒီးတဘျီညါဒီး ဟဲယံၤတၢ်ဒုဒီး မ့ၢ်တၢ်မၤသးဒ်လဲၣ်. ဒီးဖဲလီၤဒုဒီး သနာ်က့အဝဲလဲၤထီၣ်ဝဲဒၣ်လၢဖၠၣ်ဃးလီၤဒုဒီး အဝဲအိၣ်ဝဲဒၣ်လၢတၢ်ကပီၤကျါလီၤ, ဖဲလၢကပီၤကျါန့ၣ် ဒီးကွၢ်ထီၣ်ဝဲဒၣ်လၢဖၠၣ်ဃးဖၢခိၣ်န့ၣ်ဒုဒီး တၢ်အံၤဒု အခိၣ်ဒုအီၣ်ဒီးတအိၣ်, လၢကပီၤဆဲးလီၤ အိၣ်မးစ့ကြီကနၤ. ဒီးဖဲလီၤဒုဒီး အဝဲဟးကွၢ်ဒၣ်အိၣ် ကဲဒၣ်တၢ်ဘၣ်အၢဘၣ်သီ တၢ်ကပူၤတၢ်ကပၤန့ၣ် လီၤပှံၢ်လီၤပှီၢ်တဘျီန့ၣ်ဒုဒီး ပှၤဖဲလီၤဒုမ့မ့ၢ်လၢ ကၠီဒိၣ်တခီတၢ်ဝဲမူၤဆါ, မူၤဆါယါလီၤဒု တနီၣ်သးဒိၣ်ဘၣ်. မ့မ့ၢ်ကၠီဆံးတခီဒုဒီး အတၢ်န့ၣ်ဒု နီၣ်သးပူၤတီၤပူၤတီၤယလီၤနၤ. ဒီးဖဲလီၤဒုဒီး အတၢ်န့ၣ်ဟးဃုကွၢ်ဃုကွၢ်တၢ်ဆၢကတီၢ်လီၤဒုဒီး အတၢ်မၤသးဖဲအဝဲသ့ၣ်အကပၤန့ၣ် တၢ်ဟဲဖျါဝဲဒၣ်ကဒုကဒုတခါနၤဧၢ, တၢ်ဟဲဖျါကဒုကဒုလီၤဒုဒီး ဖဲလီၤဒုကၠီဆံးတခီဒီး အဝဲကွၢ်လီၤဒု မ့ၢ်ဘၣ်လၢသီခါတပၤနၤ. ဒီးမ့ၢ်ဘၣ်သီခါတပၤလီၤဒု ဖဲလီၤဒုဒီး အဝဲတဲဝဲဒၣ်သီခါန့ၣ် တဲဒၣ် ဖုသီခါဧၢ တဲဝဲ, အံၤဒုပဟဲဝဲ တုၤလၢလၢနဖၠၣ်အဃိန့ၣ်ဒီး မ့ၢ်ပကမံတီၢ်တနၤ မ့ၢ်နကအဲၣ်ယၤနီၤ. အဝဲဃ့ဝဲဒၣ်လၢဖုသီခါအိၣ်န့ၣ် တဘျီဒီးဖုသီခါတခီဒီး အဝဲတဲဝဲန့ၣ် တဲဝဲဒၣ် န့ၣ်လီၤ တဲဝဲ ဘၣ်နီတမံၤမံၤဘၣ်တဲ. တဘျီဒီး မ့မ့ၢ်လၢအဝဲတဲဒၣ်ဖုသီခါတဂၤန့ၣ် သနာ်က့န့ၣ်ဒုဒီး အဝဲတထံၣ်ဝဲဖျါဖျါစ့စ့ဘၣ်. ဘၣ်မနုၤအဃိလၢအဝဲတအိၣ်ဝဲဒၣ်လၢလါကပီၤကျါဘၣ်. မ့မ့ၢ်ပှၤဒီသကိးခံဂၤန့ၣ်တခီဒီး အဝဲအိၣ်ဝဲဒၣ်လၢလါကပီၤကျါဒီး အိၣ်ဝဲဒၣ်လါကပီၤကျါအဃိန့ၣ်ဒုဒီး ဖဲလီၤဒုဒီး အဝဲကွၢ်ထီၣ်ဝဲဒၣ်လၢ ဖၠၣ်ဖၢခိၣ်ဒီးလီၤပှံၢ်လီၤပှီၢ်ဖျိဖျါ တဘျီဒုဒီး ဖဲလီၤဒု အဝဲကွၢ်ဝဲတၢ်ကပၤတခီဒုဒီး အဝဲထံၣ်ဝဲတၢ်သူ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 တခါဒုဒီး အဝဲဖျါဘၣ်ကဒုကဒုဒ်သိးသီခါန့ၣ်သုနီၤ. ဒီးဖဲလီၤဒုဒီး မ့မ့ၢ်သီခါတခီဒီး အတၢ်တဲဝဲယလီၤနၤ, အတၢ်တဲအီၤတကးသု အံၤဒုဒီး သုကမံတီၢ်ဖဲဒုဒီး လဲၤဃီမံလၢတၢ်ကပၤထံးန့ၣ်နၤ, လၢအတၢ်နဲၣ်ဃီၤဝဲဒၣ်အလီၢ်န့ၣ်နၤ. နဲၣ်ဃီၤဝဲဒၣ်အလီၢ်လီၤဒု ဒီသကိးခံဂၤန့ၣ်ဒုလဲၤဝဲန့ၣ် မ့မ့ၢ်လၢ ကၠီဒိၣ်တခီတၢ်ဝဲမူၤဝဲဆါဘၣ်သးမံတကဲလီၤလံဒီး တၢ်တဲအပိၢ်န့ၣ် အသ့ၣ်လဲၤဟီဒုဒီး အတၢ်န့ၣ်ဘၣ်လၢဖးဖီမုၢ်တကွၢ်မုာ်ဆၢကတီၢ်ကလံနၤ. ဒီးဖဲလီၤဒုဒီး အဝဲလဲၤဃီမံလီၤဒု ပှၤမ့ၢ်ကၠီဆံးတခီဒီး အဝဲဆိကမိၣ် တၢ်ဒုသီခါတပၤဒု တထံၣ်အီၤစ့စ့ဖျါဖျါယံၤဘၣ်. တကးဒံးဘၣ်န့ၣ်ဒုဒီး အဖၠၣ်တဖျၢၣ်ဒုဒီး လီၤပှံၢ်လီၤပှီၢ် ဖျိဖျါဘၣ်အၢဘၣ်သီမးတဘၢၣ်ဘၢၣ်ဒု မ့ၢ်တၢ်ဒုကဲထီၣ်ဒီးယၤနၤ, ပှၤဆိကမိၣ်ထီၣ်ဝဲလၢသးဃံလီၤနၤ. ဒီးဖဲလီၤဒုဒီး အတၢ်န့ၣ်ဒု အိၣ်တရံးဖိလီၤဒု မ့မ့ၢ်ကၠီဒိၣ်တခီဒုဒီး ပှၤနဲၣ်ပၠးနဲၣ်လီၤအလီၢ်လီၤဒု အဝဲလဲၤမံနီၤဝဲဒီးမံဝဲသးသီၣ်မး ကြီ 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 အဝဲဒု ပှၤမ့မ့ၢ်ကၠီဆံးတခီဒု အဝဲဒု မံဝဲဒု အသးတတံၢ်ဘၣ်. ဘၣ်မနုၤအဃိလဲၣ်န့ၣ် အဝဲဒု ကွၢ်တၢ်လီၤဆီဘၣ်အီၤလၢအဂီၢ်ဒိၣ်မးအဃိန့ၣ် တဘျီဒုဒီး အဝဲအိၣ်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 ယါလီၤ. အိၣ်ယါလီၤဒုဒီး ပှၤကွၢ်ကွၢ်လီၤဒု ဖဲလီၤဒုဒီး တၢ်န့ၣ်ဒု ဖဲဖၠၣ်ကပၤန့ၣ် နၢ်ဟူဝဲဒၣ်ပှၤဟးသီၣ်တဂၤနၤဧၢ. နၢ်ဟူဝဲဒၣ်ပှၤဟးသီၣ်လီၤဒု ပှၤမ့ၢ်ကၠီဒိၣ်တဂၤခီဒု အဝဲမံဝဲဒၣ်ကသါသီၣ်ဃဲးဃဲးလဲၣ် မံတနီၣ်နီၣ်ထံး. မ့မ့ၢ်အကၠီဆံးတခီဒုဒီး အဝဲကနၣ်ဝဲတၢ်ဟးသီၣ်လီၤဒု ပှၤခီၣ်ဟးသီၣ်လီၤဒု အတၢ်သီၣ်စွါ စွါလီၤဒု ဖဲလီၤဒုဒီး အဝဲဆီကနၣ်ဝဲနၤ. ဆီကနၣ်လီၤဒုဒီး ဖဲလီၤဒုဒီး အဝဲထံၣ်ဝဲဒၣ်သီခါတပၤနၤဧၢ. ထံၣ်ဝဲဒၣ်သီခါတပၤလီၤဒု တဘျီဒု အဝဲဆိကမိၣ်ဝဲဒၣ် သီခါတပၤဒု ဘၣ်သ့ၣ်ဒု တမ့ၢ်သီခါဂ့ၤသီခါဝါဘၣ်. မ့ၢ်ဘၣ်သ့ၣ်ဒု သီခါဝဲအသံက့ၤတသ့လဲၤတသ့ဘၣ်အဃိန့ၣ်ဒုဒီး အဝဲဒု အအိၣ်ဂ့ၤဖဲဖၠၣ်ဃးသံတဖျၢၣ်ယါ. ပှၢ်တဘျီန့ၣ်ဒု အဝဲဆိကမိၣ်ဝဲဒၣ် ပှၢ်တဘျီဒု အဝဲသံးတပှၢ်ယလံနၤဧၢ. တုၤမ့ၢ်အသံးတပှၢ်လီၤဒု ဖဲလီၤဒုဒီး အဝဲဆီကွၢ်ဝဲဒၣ်န့ၣ် ဆီကွၢ်သီခါတပၤန့ၣ်နၤ ဆီကွၢ်ဆီကွၢ်လီၤဒု ပှၢ်သီခါတပၤန့ၣ်ညါက့ၤဒု ဖဲန့ၣ်ဆၢကတီၢ်ဒုဒီး အတၢ်တထံၣ်ချုးအီၤယံၤဘၣ်နၤဧၢ. တထံၣ်ချုးဘၣ်လီၤဒု ဖဲလီၤဒုဒီး အဝဲကွၢ်ကွၢ်လီၤဒု သီခါတပၤန့ၣ် ဟးဝ့ၤဝီၤဖဲ ဖၠၣ်ကရူၢ်န့ၣ်သုနီၤ. ဟးဝ့ၤဝီၤဖဲဖၠၣ်ကရူၢ်လီၤဒုဒီး တၢ်န့ၣ်ဟးဝဲဟးဟးဟးလီၤဒု ပှၢ်ဖဲလီၤဒု ကၠီဆံးန့ၣ်ခီဒုဒီး အဝဲကွၢ်ယံၤလီၤနၤ. ပှၢ်ကွၢ်လီၤဒု အတၢ်ဒုဒီးမၢ်တလိၤဘၣ်. ဘၣ်သ့ၣ်သ့ၣ်ဒု အဝဲဒုကဘၣ်မ့ၢ်တၢ်လီၤတၢ်လီၤ. ကဘၣ်မ့ၢ်တဲပြဲၢ်သီခါတပၤဒု ကဲတဲပြဲၢ်လီၤနၤ. ပှၢ်တဘျီန့ၣ်ဒု အဝဲဆဲးထီၣ်ခိၣ်လံနၤ. သနာ်က့ဒီး အဝဲကိးဂဲၤထၢၣ်ဝဲတကိးခွါဒီး ကိးဝဲတဘူၣ်ယံၤဘၣ်. အဝဲပျံၤတၢ်ယဲၢ်. တဘျီဒုဒီး အဝဲကွၢ်ကွၢ်လီၤဒုဒီး သီခါတပၤန့ၣ် အတၢ်လီၤမၢ်န့ၣ်အယံၤလီၤနၤ. အတၢ်လီၤမၢ်လီၤဒုဒီး ဖဲလီၤဒုဒီး အဝဲဆိကမိၣ်ဝဲဒၣ် ဘၣ်သးမံအီၤဒီး ဒိၣ်လံအဃိန့ၣ်ဒီး မ့ၢ်ကမံအီၤတက့ၢ်ဧါ. တဘျီဒုဒီး ဖဲလီၤဒုဒီး အဝဲပိာ်လီၤဝဲဒၣ်အခိၣ်ဖဲသကိးခွါကပၤလီၤဒုဒီး အဝဲသးလီၤကပ့ၤကပ့ၤလီၤဒုဒီး အဝဲနၢ်ဟူဝဲဒၣ် တၢ်ဟးသီၣ်ဒီးဝဲဒၣ်လၢ ကဲဒၣ်ဖၠၣ်ပှၤဖီအီၣ်မ့ၤလီၢ်န့ၣ်နၤဧၢ. ဒီးဖဲလီၤဒုဒီး အဝဲဂဲၤထၢၣ်ကနၣ်ဝဲနၤ. ဂဲၤထၢၣ်ကနၣ်လီၤဒု ဖဲလီၤဒုဒီး ပှၤဟးသီၣ်ဒီးတဂၤဒီးနၤ. ပှၤဟးသီၣ်လီၤဒု ဖဲလီၤဒုဒီး အဝဲလူၤကွၢ်လံ. လူၤကွၢ်လူၤကွၢ်လီၤဒု ဖဲလီၤဒုဒီး အဝဲထံၣ်ဒီးဝဲသီခါတပၤန့ၣ်နၤဧၢ. ထံၣ်သီခါတပၤယီၤဒုဒီး ပှၤ ဖဲလီၤဒုဒီး အဝဲပျံၤတၢ်တကဲလီၤလံဘၣ်တဘျီန့ၣ်ဒု. တဘျီန့ၣ်ဒု ဖဲလီၤဒု အဝဲလူၤကွၢ်ထွဲဒၣ်သီခါတပၤန့ၣ်ခံနၤ. လူၤကွၢ်ထွဲလီၤသီခါတပၤန့ၣ်ဟီဒုဒီး အဝဲဒု တၢ်သီခါတဲပြဲၢ် အဝဲအိးထီၣ်ဝဲကျဲလီၤဒုဒီး လဲၤဝဲဒၣ်ပှၤသွၣ်ခိၣ်န့ၣ် လဲၤပှၤသွၣ်ခိၣ်ဘျီဒုဒီး ဖဲလီၤဒုဒီး မ့မ့ၢ်ကၠီဆံးတခီဒု အဝဲပိာ်ဝဲဒၣ်သီခါတပၤန့ၣ်ခံန့ၣ် လဲၤပိာ်လဲၤပိာ်လဲၤပိာ် လၢသီခါတပၤန့ၣ် ကွၢ်လီၤအလီၢ်ခံလီၤဒုဒီး အဝဲစံၣ်ခိၣ်သူၣ်ဝဲဒၣ်လၢတပှီၤကျါဃဲအံၤလီၤနၤ. ဒီးဖဲလီၤဒုဒီး လၢသီခါတကွၢ်လီၤဆၢကတီၢ်လီၤဒုဒီး အဝဲပိာ်ဝဲခံဒု ပိာ်ကၠီစၢၤဖးယံၤန့ၣ်. ဒီးဖဲလီၤဒုဒီး သီခါန့ၣ် လဲၤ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 လီၤဒု အတၢ်န့ၣ် ဘူးဝဲတၢ်သွၣ်ခိၣ်ပူၤလီၤဒု မ့မ့ၢ်ကၠီဆံးတခီဒုဒီး အဝဲအိၣ်ဝဲဒၣ်လၢသ့ၣ်ဖးဒိၣ်ကပၤန့ၣ်နၤ. အိၣ်ကွၢ်စူၣ်ဝဲဒၣ်န့ၣ် ဒီးကွၢ်စူၣ်ဝဲလီၤဒုဒီး ဖဲလီၤဒုဒီး ထံၣ်ဝဲဒၣ်သီခါတပၤန့ၣ်ဒု အဝဲဝၤထီၣ်ဝဲဒၣ်တၢ်တၢ်ပူၤန့ၣ်သုနီၤ. ဘၣ်မနုၤအဃိလဲၣ် တၢ်တၢ်သွၣ်ခိၣ်အီၤဒု ပှၤလဲၤခူၣ်လီၤပှၤကညီအါအါဂီၢ်ဂီၢ်ဒီး ဒီးအဝဲထံၣ်ဝဲဒၣ်သီခါတပၤန့ၣ် အဝဲဝၤထီၣ်ဟီၣ်ခိၣ်လီၤ ဝၤဝၤဝၤလီၤဒီး အဝဲထံၣ်ဝဲဒၣ်သီခါတပၤန့ၣ် အဝဲဟံးထီၣ်ဝဲဒၣ် တၢ်တခါနၤဧၢ. ထံၣ်ဒီးအဝဲလီၤဒုဒီး ဖဲလီၤဒု အဝဲကွၢ်ထံကွၢ်ထံဘၣ်ဆဲးဧါနၤ. တၢ်သီခါတပၤန့ၣ် အဝဲဟံးထီၣ်အီၣ်ဝဲဒၣ်ပှၤဖိပှၤသံလီၤဒု ပှၤလဲၤခူၣ်လီၤန့ၣ်သုနီၤ. ဒီးသီခါတပၤန့ၣ် ဟံးထီၣ်အီၣ်လီၤဒု ဖဲလီၤဒုဒီး ပှၤလီၤသွံၣ်လီၤသွံၣ်န့ၣ် ပှၤတဘျီညါဒု အဝဲဒုဆိကမိၣ် အဝဲမၢတလိၤလီၤဘၣ်. အဝဲဒုသီခါတပၤဒု အီၣ်ဒၣ်ဝံၤဒု ဘၣ်သ့ၣ်ဒုကဟဲက့ၤအီၣ်ပဒီသကိးခံဂၤလီၤ. တဘျီဒုဒီး အဝဲဃၣ်ကဒါလီၢ်ခံလီၤဒုဒီး အဝဲဟဲက့ၤစံၣ်ဝဲဒၣ်သီခါမဲာ်ညါန့ၣ် ဟဲက့ၤစံၣ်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  အုဝဲဒၣ်လၢ သီခါဖၠၣ်ဃးသံလီၤဒု ဖဲလီၤဒုဒီး အဝဲကိးဂဲၤထၢၣ်ဝဲဒၣ်ကိးခွါန့ၣ် တဲဒၣ်ကိးခွါကိးခွါတဲ ဂဲၤထၢၣ်အီၤ ဂဲၤထၢၣ်အီၤတဲ ပှၤတဲဝဲဒၣ် တၢ်အံၤဒုတမ့ၢ်ဖၠၣ်ဂ့ၤဖၠၣ်ဝါဘၣ်တဲ, သီခါတပၤဒုတမ့ၢ်သီခါဂ့ၤသီခါဝါဘၣ်တဲ, သီခါတဲပြဲၣ်တဲဝဲ ကအီၣ်ပှၤတဲဝဲ ဂဲၤထၢၣ်ဟီနၤ. ဒီးဖဲလီၤဒုဒီး အဝဲကိးဂဲၤထၢၣ်လၢအဝဲတဂၤတၢ်မံဆူၣ်ဃးယၢ်သုနီၤ. တဘျီဒုဒီး ပှၤအတကိးခွါကိးလီၤဒု အဝဲမၤ ဖဲန့ၣ်လီၤဒု လၢအဝဲတဂၤဒုဒီး အဝဲကိးဝဲဒၣ်န့ၣ် တဲဒၣ်ဂဲၤထၢၣ်အီၤ ပစံၣ်အီၤတဲဝဲ. ပှၤဖဲလီၤဒုဒီး အတၢ်န့ၣ်ဒု အဝဲဖဲအဝဲကိးကိးအတကိးခွါန့ၣ် အတကိးခွါကၠီဒိၣ်န့ၣ်ဒု သီခါတပၤန့ၣ် ဟဲက့ၤတုၤအီၤလၢဖၠၣ်လံနၤ. သီခါတပၤန့ၣ် ဟဲက့ၤတုၤလီၤ သီခါတပၤန့ၣ် ကိးထီၣ်ဒီး ဝ့ၢ်တကၢ်ဖိသ့ၣ် သုတမံဒံးယၤ. ပှၤဖဲလီၤဒုဒီး အဝဲဒုပျံၤတၢ်လံ ကိးဆၢဝဲတဘူၣ်ယံၤဘၣ်နၤဧၢ. ဒီ ဖဲလီၤဒုဒီး အဝဲဒုကရီကိးဝဲဒၣ်လၢအကိးခွါန့ၣ်, တဲဒၣ်ကိးခွါ ကိးခွါတဲ, ဂ့ၤထၢၣ်အီၤ ဂ့ၤထၢၣ်အီၤတဲဝဲ, ပှၤသီခါကအီၣ်ပှၤတဲဝဲ လံာ်သီခါတပၤဒု မ့ၢ်သီခါဂ့ၤသီခါဝါဘၣ် သီခါတဲပြဲၤတဲဝဲ, ကအီၣ်ပှၤဂ့ၤထၢၣ်အီၤ ပှၤလၢအဝဲတဂၤဒု မ့ၢ်ဆူၣ်အီၣ်ဃးယဲ, ပှၤတဘျီဒုဒီး အဝဲတွံၢ်ဂ့ၤထၢၣ်ဝဲယလီၤနၤ, ပှၤတွံၢ်ဂ့ၤထၢၣ်လီၤဒု တကၠိၢ်လီၤဒုဒီး သီခါကလုၢ်ဟဲသီၣ်ဒီးလံနၤ, ဝ့တကၢ်ဖိသ့ၣ် သုတမံဒံးယၤ, ပှၤဖဲလီၤဒုဒီး အဝဲပျံၤတၢ်ဒိၣ်ယလီၤနၤ, ပျံၤတၢ်ဒိၣ်လီၤဒုဒီး အဝဲတွံၢ်ဂ့ၤထၢၣ်ဝဲဒၣ်အတကိးလီၤဒုဒီး အဝဲတဲဒၣ် ကံဟီတၢ်ဟီတဲဝဲဒၣ်, သီခါကအီၣ်ပှၤနၤ, ပှၤဖဲလီၤဒုဒီး မ့မ့ၢ်အတကိးခွါကၠီဆံးတခီဒီး အဝဲတဲဒၣ်ကၠီဒိၣ်န့ၣ် ကၠီဒိၣ်ဒီး ပှၤတဘျီဒုဒီး တုၤမ့ၢ်သီခါန့ၣ် နၢ်ဟူလၢသီခါတဲဝဲအီၤန့ၣ်နီၤ သီခါတဲအီၤ, တဲဝဲ သုစံၣ်သ့ဝဲလဲၣ်တဲ သုဟဲမံလၢသးတၢ်လီၢ်ဒီးတဲဝဲ, သးကအီၣ်သုလီၤတဲဝဲ, တဘျီန့ၣ် ပှၤသးအီၣ်ဒၣ်လၢအသံ အတဂ့ၤတဝါဘၣ်န့ၣ် အါဒံးတဲဝဲ, တဘျီညါဒုး သးကအီၣ်ဘၣ် တၢ်လၢအဂ့ၤအဝါတၢ်သံသိမီၢ်ကျိန့ၣ်သုနီၤ, ပှၤဖဲလီၤဒုဒီး မ့မ့ၢ်အကၠီဒိၣ်တခီဒုဒီး အဝဲနၢ်ဟူလီၤဒုး ပှၤအဝဲတဲဝဲဒၣ် အတကိးခွါကၠီဆံးန့ၣ် တဲဒၣ် ဝဲဆံး ဝဲဆံးတဲ, ပဘၣ်မၤဒ်လဲၣ်တဲဝဲ, ပှၤလၢအဆံးတဂၤဒီးဒုး အဝဲတၢ်တဲအီၤ ဒိၣ်ဧၢ, ဘၣ်စံၣ်လီၤဝဲဒုး ဘၣ်တၢၢ်လီၤတတၢၢ်ဘၣ်ဒုးတဲ သီခါကအီၣ်ပှၤတဲ, ပှၤဖဲလီၤဒုး အသီခါညါက့ၤအကလုၢ်ထီၣ် သုစံၣ်သံဝဲလဲၣ်တဲဝဲ, သုစံၣ်ဒုးတဲ, သုစံၣ်တပူၤဘၣ်တဲဝဲ, သုဟဲမံလၢသးတၢ်လီၢ်တၢ်ကျဲဒုး သးကဘၣ်အီၣ်သုလီၤ, ပှၤဖဲလီၤဒုဒီး ခံဂၤန့ၣ်ဒုး ပျံၤတၢ်ညါန့ၣ် ကံဝဲန့ၣ်နၤ, ကံ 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 ကံဝဲဒုး ကစံၣ်ဖျိးက့ၤကျဲဖဲလဲၣ်တီၤလၢတယဲၢ်တဘၣ်ယံၤဘၣ်နၤဧၢ, ပှၤခံဂၤဒီးသကိးခွါန့ၣ် ကံ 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 မ့ၢ်ကံ ကံ မ့ၢ်ကံဝဲဒုး ကပၢပြိကန့ၢ်ပြိပြိလၢကၠီဝဲဒုး ခီၣ်ဘၣ်တိၢ်ကံဘၣ်တိၢ်အသ့ၣ်ညါတၢ်ဆါနီတမံၤမံၤဘၣ်, ပှၤကံကံလီၤဒုး ကွၢ်ထီၣ်ဝဲဒၣ်လၢ တၢ်ဖးဖီန့ၣ်နၤဧၢ, ထံၣ်ဝဲဒၣ်သီခါတပၤန့ၣ် ဟဲယူၤအီၣ်ဝဲသ့ၣ်န့ၣ်နၤ, ပှၤခံဂၤန့ၣ်ဒုးတၢၢ်တပှၢ်နၤ, တၢၢ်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 လီၤဒုး ဖဲလီၤဒုးဒီး သီခါတခီဒုး အတၢ်လူၤအီၣ်တခီခီ အတၢ်တဲအီၤလၢ သုစံၣ်သ့ဝဲလဲၣ်, သုစံၣ်တပူၤဘၣ်, သုကဘၣ်တိၤလီၤသးလီၤ, ပှၤဖဲလီၤဒုးဒီး ခံဂၤန့ၣ်ဒုး ပျံၤတၢ်တကးဘၣ် သ့တပှၢ်ထီၣ်မနုၤလၢကၠီန့ၣ်တဘျီန့ၣ်ဒုး, ပှၤဖဲလီၤဒုးဒီး အသ့ၣ်ခံဂၤန့ၣ် ကံ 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 မ့ၢ်ကံ ကံ မ့ၢ်ကံလီၤဒုး အတၢ်န့ၣ်ဒုး မုၢ်အီၤဒီးဘူးထီၣ်ကဝီၤထီၣ်ကဲးကဲးယံာ်လံနၤ, မုၢ်အီၤဒီးဘူးထီၣ်ကဝီၤထီၣ်တကဲးကဲးအဃိန့ၣ်ဒုး ပှၤဖဲလီၤဒုးဒီး မ့မ့ၢ်လၢအတကိးခွါကၠီဆံးတခီဒီး အတၢ်တဲအီၤ ကိးခွါဧၢ, ဒ်စံၣ်ဟီတဘျီညါဒုး, ပှၤပစံၣ်ဘၣ်ဒုး သီခါအီၣ်လူၤအီၣ်ပှၤကချုးတဲဝဲ, ပှၤခံဂၤန့ၣ် ပှၤတၢၢ်လၢပှၢ်ပူၤန့ၣ်, တၢၢ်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 လီၤဒုး ဖဲလီၤဒုးဒီး အဝဲဒုးတၢ်မုၢ်ဝါထီၣ်ပီၤထီၣ်သူလ့သူလ့လီၤဒုး အသီခါန့ၣ်ဒုး ပှၤအတၢ်လူၤအီၣ်ခီခီ ကွၢ်လီၤဝဲဒၣ်အလီၢ်ခံန့ၣ်ဒုး အဝဲထံၣ်ဝဲဒၣ်သီခါန့ၣ် တလီၤဃာ်သီခါနီတကဲးကဲးဘၣ်ဝဲဒုး, လီၤဃာ်မးဝဲလၢတဲပြဲၢ်န့ၣ်သုနီၤ, ပှၤတၢ်ကွၢ်ညါမဲာ်သၣ်ချံညါ ဂီၤကၠူကနၤနၤ, ဒီးခိၣ်ဖူရူနၢ်ဖူရူအတဘျီဒုး တလီၤဃာ်သီခါလီၤ, အဝဲလီၤဃာ်တၢ်ဝံတၢ်နါလီၤ, ပှၤခံဂၤန့ၣ်ဒုး တၢၢ်ဟီနၤ တၢၢ်ညါန့ၣ် တနီၢ်သူၣ်နီၢ်သးဘၣ် တၢၢ်ဖဲကတိၤလီၤဝဲန့ၣ်ဒုး လၢပှၢ်ပူၤန့ၣ် တၢၢ်တၢၢ်တၢၢ်လီၤဒုး ဖဲလီၤဒုးဒီး အဝဲနၢ်ဟူဝဲဒၣ်လၢ ပှၤတဲတၢ်သီၣ်တဖၣ်နၤဧၢ, နၢ်ဟူဝဲပှၤတဲတၢ်သီၣ်လီၤဒုးဒီး ပှၤဝီကျီၢ်ဝီမနၢ်သီၣ်န့ၣ်, ပှၤဖဲလီၤဒုး အဝဲသ့ၣ်ခံဂၤန့ၣ် ကိးပသူဝဲဒၣ် မၤစၢၤသးက့ၤ မၤစၢၤသးက့ၤတဲဝဲ, ပှၤဖဲလီၤဒုးဒီး မ့မ့ၢ်လၢပှၤလၢအဟးလၢပှၢ်ပူၤလၢ ဒ်သိးဟးဝီကျီၢ်ဟးဝီမနၢ်ဟးမၤသ့ၣ်လၢန့ၣ်သုနီၤ, နၢ်ဟူဝဲလီၤဒုးဒီး အိၣ်ဆိကမိၣ်ဝဲဒီး မ့မ့ၢ်တဂၤကလုၢ်သီၣ်တကျါနၤ, ပှၤဖဲလီၤဒုးဒီး အဝဲကိးကၠိဝဲဒၣ်န့ၣ် ကိးဒၣ် ဝ့ၢ်ဖိဒိၣ်သ့ၣ်, ဝ့ၢ်ဖိဒိၣ်သ့ၣ်, ပှၤလၢန့ၣ် အဖိဒိၣ်ခံဂၤန့ၣ်ဒုး တၢၢ်ဝဲတၢ်ထံၣ်ဝဲဒၣ် သီခါတဲပြဲၢ်ဟးလူၤအီၣ်ဒီး တၢၢ်မးန့ၣ် အဝဲကိးဝဲ ဝ့ၢ်ဖါတံၢ်ဧၢ, ဝ့ၢ်ဖါတံၢ်သ့ၣ်ဧၢ, မၤစၢၤလိာ်သးက့ၤတဲဝဲ, ပှၤဖဲလီၤဒုးဒီး ဖဲလီၤဒုး အဝဲလဲၤဃီၤစံၣ်ဝဲဒၣ်ဖဲပှၤတဲအသီၣ်အိၣ်န့ၣ်နၤဧၢ, လဲၤဃီၤစံၣ်လီၤဒုး ဖဲလီၤဒုးဒီး အတၢ်န့ၣ်ဒုး ထံၣ်ဝဲဒၣ်လၢပှၤမၤသ့ၣ်ဖိသ့ၣ်တဖၣ်နၤဧၢ, ထံၣ်ဝဲပှၤမၤသ့ၣ်ဖိလီၤဒုးဒီး ဖဲလီၤဒုးဒီး အတၢ်န့ၣ်ကွၢ်လီၤက့ၤအလီၢ်ခံလီၤဒုး တထံၣ်သီခါဟဲလူၤလီၤက့ၤဘၣ်နၤ, ပှၤတဘျီဒုးဒီး ဖဲလီၤဒုးဒီး အဝဲ တဘျီအကနိးမးန့ၣ်ခံဂၤန့ၣ် ကနိးမးတကးဘၣ်န့ၣ် ကပၢၤဆူကဝးဆူန့ၣ်နီၤ, တဘျီဒုးဒီး ဖဲလီၤဒုးဒီး အဝဲတဲဝဲန့ၣ်နၤ, တဲဒၣ်အၢ တဲဒၣ်ဖါတံၢ်သ့ၣ်ဧၢတဲဝဲ, ပှၤတဲပထံၣ်ပသ့ၣ်ဒီးသီခါတဲပြဲၢ်တဒုဒုတဲ, ဒီးဘျီန့ၣ်ဒီး ဖဲလီၤဒုးဒီး အဝဲတဲဝဲန့ၣ် တဲဝဲဒၣ်, သုဟဲဒၣ်န့ၣ်ဒုး ကဘၣ်ဖဲ ဖၠၣ်ဃးတဖျၢၣ်န့ၣ်လီၤတဲဝဲ, ဘၣ်မနုၤအဃိလဲၣ်န့ၣ် တၢ်ဖၠၣ်ဃးတဖျၢၣ်န့ၣ်ဒုးတဲဝဲ, ပှၤဟဲပှဲၤဂၤလဲၣ်န့ၣ် ပှၤထံၣ်ဝဲဒၣ်သီခါကိးဂၤဒဲးလီၤ. သနာ်က့န့ၣ်ဒုး ဖၠၣ်ဃးတဖျၢၣ်လၢညါခါန့ၣ်ဒုးဒီး အဝဲကဲဝဲဒၣ် ပှၤသဝီယလီၤနၤ, ပှၤသဝီသနာ်က့န့ၣ်ဒုးဒီး ခါခါဒုးတဲဝဲ, တမ့ၢ်လီၤသဝီဘၣ်, ဘၣ်မနုၤအဃိလဲၣ်န့ၣ် တၢ်ဆါအိၣ်ထီၣ်တခါလီၤဒုဒီး ပှၤသဝီတဖျၢၣ်န့ၣ်ဒု ပှၤသံအါအါဂီၢ်ဂီၢ်လီၤဒုဒီး ဖဲန့ၣ်လီၤပှၤပျီကယီကလီၤနီၤ. သနာ်က့ဒီး သီခါဖၠၣ်ဝဲတဖျၢၣ်ဒီး သီခါတဖၣ်န့ၣ် အိၣ်လီၤဒုဘၣ်ဒီးသံလီၤဒုတလဲၤတက့ၤဘၣ်. ဒီးပှၤမ့ၢ်ဟးထီၣ်ဟးလီၤဖဲဖၠၣ်ကျဲသ့ၣ်မနုၤန့ၣ်ဒုဒီး အါတက့ၢ်လၢလၢပှၤထံၣ်အဝဲလီၤတၢ်နီၤ. ဒီးဖဲလီၤဒုဒီး အသ့ၣ်တဲပၠးနဲၣ်ဝဲဒၣ် ဒိၣ်ဒိၣ်ဆံးဆံးခံဂၤန့ၣ်သုနီၤ. တဲပၠးဝဲနဲၣ်ဝံၤလီၤဒု ဖဲလီၤဒုဒီး ဒိၣ်ဒိၣ်ဆံးဆံးလီၤဒု အဝဲတဲဝဲန့ၣ်နီၤ. တဲဒၣ်အတဲဖါတံၢ်ဝဲတဲဝဲ ပှၤဟဲမနုၤဂၤဒီး အီသံးဒီးမိၢ်တကဲးယံၤ မိၢ်အဃိန့ၣ် တနီၢ်သူနီၢ်သးအဃိန့ၣ်ဒု လဲၤဘၣ်လၢတၢ်တလိၣ်န့ၣ်ဒု ပှၤကွဲဝ့ၤကွဲကလါနၤတဲ အံၤဒုကလဲၤကညီလၢသဝီလီၤနီၤ. တဘျီဒီးခံဂၤန့ၣ်ဒု ပအီသးခဲလဲၤက့ၤဒီးဝဲသဝီန့ၣ်နီၤ. လဲၤသဝီလီၤဒုဒီး လဲၤဝဲန့ၣ် သူၣ်ကနီၤသးကနီၤ တၢ်တဝံတၢ်တဝါထီၣ်မးဒီတဂၤအဃိန့ၣ်ဒုဒီး ပှၤလဲၤတုၤဝဲဒၣ်လၢမုၣ်ကနီၤဟံၣ်ဒု အီထံအီနိ မုၣ်ကနီၤကးထံဘၣ်န့ၣ်နီၤ. မုၣ်ကနီၤကးထံလီၤဒု အဝဲတဲဒၣ်တၢ်လီၤနီၤ သီခါလီၤအဃိန့ၣ်ဒု တဘျီဒုဒီး မုၣ်ကနီၤသနာ်က့အတၢ်တဲအီၤလီၤနီၤ. တၢ်တဲတၢ်သုဟဲကျဲန့ၣ်ဒု ကဲဒၣ်ဘၣ်ဝဲဒၣ်လၢသဝီဃးတဖျၢၣ်န့ၣ်မးနီၤ. သဝီဃးတဖျၢၣ်န့ၣ်ဒု အိၣ်ဝဲဒၣ်သီခါဖၠၣ်ဃးသံတဖျၢၣ်ယံၤဒီးတဲ တၢ်တီၤန့ၣ်ဒု တၢ်လီၤတၢ်ဆူၣ်မး ပှၤမ့ၢ်ဟးထီၣ်အလီၢ်န့ၣ် အါတက့ၢ်လၢပှၤထံၣ်တၢ်လီၤတဲ အဃိန့ၣ်ဒုဒီး သုဝဲသုမ့ၢ်ဟးဒီး သုကဘၣ်ကွၢ်ကျဲသုတဲဝဲ. ပှၤဖဲလီၤဒုဒီး အဝဲသ့ၣ်ဒီသကိးခံဂၤန့ၣ် တဲဝဲဒၣ်အါ အံၤဒု ကိးခွါဧၢတဲ ဒီးပအိၣ်ဘှံးအိၣ်သါကၠိလီၤဒုတဲ ပကဘၣ်က့ၤလီၤတဲ ပှၤပက့ၤမုၢ်နၤတၢ်ခံးဒုက့ၤတဘူၣ်လီၤဘၣ်တဲ အဃိန့ၣ် ပကဘၣ်က့ၤဆိတက့ၢ်နီၤ. ပှၤဖဲလီၤဒုဒီး အဝဲလဲၤအိၣ်ဘှံးအိၣ်သါဒီး ဖဲပှၤဒူပှၤသဝီ တကၠိဖိလီၤဒုဒီး ဖဲန့ၣ်ကဘၣ်မုၢ်ထူၣ်ဃံးဒီး တနၣ်ရံၣ်ခံနၣ်ရံၣ်လီၤဒု ဖဲလီၤဒုဒီး ဒီသကိးခွါခံဂၤန့ၣ် ကွဲထီၣ်လီၤက့ၤသးလီၤဒုဒီး က့ၤက့ၤဝဲဒၣ်လၢသဝီနီၤ. က့ၤက့ၤဝဲဒၣ်လၢအသဝီလီၤဒု ဖဲလီၤဒုဒီသကိးခံဂၤန့ၣ်ဒု ဒ်ညီနုၢ်အသိးန့ၣ် အဝဲရ့လိာ်သးမုာ်မးနီၤ. ဒီးဖဲလီၤဒုဒီး အတၢ်န့ၣ်အိၣ်ထီၣ်ယံာ်ထီၣ်ယံာ်လီၤဒု ဖဲဒုအတကိးခွါလၢဆံးတဂၤတခီဒုဒီး အဝဲဒုဟံးက့ၤဝဲဒၣ်အမါလီၤနီၤ. တုၤမ့ၢ်လၢအဝဲဟံးက့ၤမါလီၤဒုဒီး ဖဲလီၤဒုဒီး တကိးခွါလၢကၠီဘှါကၠီဒိၣ်တခီဒုဒီး အဝဲဒု အိၣ်ဖိသၣ်ခွါက့ၤဝဲန့ၣ်နီၤ. အိၣ်ဖိသၣ်ခွါလီၤဒုဒီး ဖဲလီၤဒုဒီသကိးခံဂၤန့ၣ်ဒု ဟံးမါအိၣ်သနာ်က့န့ၣ်ဒုဒီး အဝဲဒုရ့လိာ်သးလီၤနီၤ. ဒီးဖဲလီၤဒုဒီး အဝဲထီၣ်ဖိနိလံၤက့ၤဝဲလီၤဒုဒီး ကတၢၢ်ဝဲဖဲန့ၣ်လီၤနီၤ. အဃိဒီပုၢ်ဝဲၢ်မုၢ်ဖါတံၢ်ပှၤဒိကနၣ်တၢ်ဖိကိးဒ်နီၢ်ဒဲး, ဒီးတၢ်လီၤပျံၤဖိတဖျၢၣ် မ့ၢ်တလၢမ့ၢ်တပှဲၤ မ့ၢ်လီၤတဲာ်မ့ၢ်ကမၣ်တခီဝံသးစူၤနီၤ. ဒီပုၢ်ဝဲၢ်မုၢ်ဖါတံၢ်ပှၤဒိကနၣ်တၢ်ဖိကိးဒ်နီၢ်ဒဲး ကအိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါနၤလၢအဂ့ၤ တၢ်ဘျုး.